တၢ်ကစီၣ်လၢတနံၤအံၤန့ၣ် မ့ၢ်ဝဲဒၣ် ဘၣ်ဃးဒီးပယီၤသုးကျိၤလၢအဟဲထီၣ်ဝဲဒၣ်လၢ ဒံၣ်မီဆိ ဘၣ်သဂၢၢ်ခးလိာ်အသးဒီးကမျၢၢ်တၢ်ဒီသဒၢသုးလၢကရ့ၣ်နံၣ်တဖၣ်အဃိ, ပယီၤသုးသံဝဲဒၣ် 16 ဂၤ, ကမျၢၢ်ထံဖိကီၢ်ဖိ 1500 ဘျဲၣ်န့ၣ် ဘၣ်ဃ့ၢ်ထီၣ်ကွံာ်ဝဲဒၣ် ဒီးဃ့ၢ်ပူၤဖျဲးအသးခီဖျိလၢတၢ်ဒုးတၢ်ယၤအဃိ မုၢ်နံၤလါမးရှးထီၣ်ဝဲဒၣ် 11 သီ 2023 နံၣ် ပယီၤသုးကျိၤလၢဟဲထီၣ်ဝဲဒၣ်လၢ ဒံၣ်မီဆိ ကရ့ၣ်နံၣ်ကီၢ်စဲၣ် ဘၣ်သဂၢၢ်ခးလိာ်အသးဒီးကမျၢၢ်တၢ်ဒီသဒၢသုးလၢ ကရ့ၣ်နံၣ်တဖၣ်အဃိ, ပယီၤသုးသံဝဲဒၣ် 16 ဂၤအဂ့ၢ်န့ၣ် ကရ့ၣ်နံၣ်သုးအဂ့ၢ်ဝီတၢ်ဘိးဘၣ်ရၤလီၤတၢ်ကစီၣ်လၢ သုးဝဲၤလီၢ်ခိၣ်သ့ၣ် ဘၣ်မူဘၣ်ဒါတဂၤ တဲဘၣ်ဝဲဒၣ်ဝ့ၢ်တကူၣ် ခေတ်သစ် တၢ်ကစီၣ်သန့န့ၣ်လီၤ. ဖဲလါမးရှး 10 သီ ဂီၤ 6 နၣ်ရံၣ်အဆၢကတီၢ် ပယီၤသုးကျိၤလၢဟဲဘူးထီၣ်ဝဲဒၣ်ဖဲ ဒီသဲသဝီ ဒံၣ်မီဆိကီၢ်ဆၣ် အကတီၢ်ဘၣ်တၢ်တြီခးအီၤလၢ KA ဒီး KNDF အသုးပာ်ဖှိၣ်သ့ၣ်တဖၣ်ဒီး တၢ်ဘၣ်သဂၢၢ်ဒုးလိာ်သးကယံာ်ဝဲဒၣ် 1 နၣ်ရံၣ်ဃၣ်ဃၣ်ဝံၤ ပယီၤသုးတကပၤသံဝဲဒၣ် 14 ဂၤန့ၣ် ပသ့ၣ်ညါဘၣ်လီၤ. ဒ်န့ၣ်အသိး ပယီၤသုးကျိၤလၢအဟဲထီၣ်ဝဲဒၣ်ဖဲ ဒံၣ်မီဆိအကီၢ်ဆၣ် ဒီတမံသဝီအမဲာ်ညါကစၢၢ်ခိၣ် အဆၢကတီၢ် ကရ့ၣ်နံၣ်အသုးမုၢ်ဒိၣ် ခိးခးအီၤလၢတၢ်ဒုးစဲးပြဲးအဃိ ပယီၤသုးသံဝဲဒၣ်ခံဂၤလီၤ. မ့မ့ၢ်လၢကရ့ၣ်နံၣ်အသုးတကပၤ ဂုာ်က့ၤအသးဆူတၢ်ဘံၣ်တၢ်ဘၢအလီၢ် ပူၤဖျဲးဒီးတၢ်ဘၣ်ဒိဘၣ်ထံးအဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. လၢတၢ်ဒုးတဘျီအံၤ တၢ်ဘၣ်ဒိဘၣ်ထံးတပျံၤတပျၢ်တဆံးတက့ၢ် လၢကမျၢၢ်တၢ်ပၢၢ်ဆၢသုးတကပၤအိၣ်စ့ၢ်ကီးလီၤ. တကတီၢ်ဃီလၢပယီၤသုးတကပၤသံဒီးဘၣ်ဒိကအိၣ်ဝဲလီၤ. ဘၣ်ဆၣ်ဒ်တၢ်ဒုးစဲးပြဲးအသိး နခးဝံၤနဘၣ်စံၣ် မ့တမ့ၢ်နဘၣ်ဂုာ်က့ၤနလီၢ်ခံအဃိ ပယီၤသုးသံထဲလဲၣ်ဘၣ်ဒိထဲလဲၣ်ဒုး ပတသ့ၣ်ညါဘၣ်အဂ့ၢ်န့ၣ် ကရ့ၣ်နံၣ်သုးဂ့ၢ်ဝီ တၢ်ဘိးဘၣ်ရၤလီၤတၢ်ကစီၣ်လၢ သုးဝဲၤလီၢ်ခိၣ်သ့ၣ်ဘၣ်မူဘၣ်ဒါတဂၤ တဲဘၣ်ဝဲဒၣ်ဝ့ၢ်တကူၣ် ခေတ်သစ် တၢ်ကစီၣ်သန့န့ၣ်လီၤ. ဖဲလါမးရှးအသီ 10 အနၣ်ရံၣ် 10 အဆၢကတီၢ် ပယီၤသုးကျိၤလၢအအိၣ်လၢ ဘီလခဲကီၢ်ဆၣ်တကျိၤ ဖဲအဟဲထီၣ်ဝဲဒၣ်ဖဲ ဒီည့ခူသဝီ ဒီတမးကရူၢ် ဒံၣ်မီဆိကီၢ်ဆၣ် ကလံၤထံးတကပၤအကတီၢ် ဒံၣ်မီဆိ ပျီကၠါသုးတဖၣ်ခိးခးအီၤလၢ တၢ်ဒုးစဲးပြဲးအဃိ ပယီၤသုးတကပၤဘၣ်ဒိဘၣ်ထံးဒီးသံအိၣ်စ့ၢ်ကီးဝဲဒၣ်လီၤ. ဒ်အမ့ၢ်တၢ်ဒုးစဲးပြဲးအသိး ပယီၤသုးသံဒီးဘၣ်ဒိနီၣ်ဂံၢ်လီၤတံၢ်လီၤဆဲးဒုးပတသ့ၣ်ညါဘၣ်. မ့မ့ၢ်လၢဒံၣ်မီဆိ အပျီကၠါသုးတကပၤ တၢ်ဘၣ်ဒိဘၣ်ထံးတအိၣ်ဘၣ် ပဂုာ်က့ၤဆူပတၢ်ဘံၣ်တၢ်ဘၢအလီၢ်န့ၢ်ဝဲဒၣ်ဂ့ၤဂ့ၤန့ၣ်လီၤ. ခီဖျိတၢ်ဒုးတၢ်ယၤအိၣ်ထီၣ်ဝဲဒၣ်လၢကရ့ၣ်နံၣ်ကီၢ်စဲၣ်အပူၤအဃိ လီၢ်ကဝီၤထံဖိကီၢ်ဖိကမျၢၢ်အါမး ဘၣ်ပာ်တ့ၢ်ကွံာ်ဝဲဒၣ်အဟံၣ်အဃီဒီး ကဲထီၣ်ဝဲဒၣ်ပှၤလီၢ်အိၣ်ကမှံဖိအါမးလီၤ. ပယီၤသုးတကပၤဖီၣ်ဝဲဒၣ် သဝီဖိပတီၢ်မုၢ်ဒီး မၤသံမၤဝီဝဲအိၣ်ထီဘိစ့ၢ်ကီးန့ၣ်လီၤ. ဖဲလါမးရှး 9 သီ ကဘၣ်ဖဲအနၣ်ရံၣ် 10 အဆၢကတီၢ် ဒံၣ်မီဆိကီၢ်ဆၣ် ဒီသဲသဝီဖိခံဂၤ လၢအလဲၤဝဲဒၣ်လၢ စိလစဲးသဝီ လီၢ်ပံတးကရူၢ် ဒီးသိလ့ၣ်အဆၢကတီၢ် ဘၣ်သဂၢၢ်လိာ်အသးဒီးပယီၤသုးဒီး ပယီၤသုးတဖၣ်ခးအီၤလၢကျိအဃိ အဝဲသ့ၣ်ခံဂၤဘၣ်ဃ့ၢ်ပူၤဖျဲးကွံာ်အသးလီၤ. တဂၤဒုး ဃ့ၢ်ပူၤဖျဲးကွံာ်အသးဒီးဟဲက့ၤဝဲဒၣ်တုၤဘၣ်ဆၣ်အဂၤတခီ ဟဲက့ၤတတုၤဒံးဘၣ်. တကးဒံးဘၣ် ဖဲလါမးရှး 9 သီအနံၤ ပယီၤသုး ခမရ 429 ဒီး တပ်မ 77 လၢအအိၣ်ဖဲ ဘီလခဲဝ့ၢ် အသုးကျိၤတဖၣ် တၢ်တယာ်အနီၣ်ဂံၢ်ကအိၣ်ဝဲဒၣ် 200 ဃၣ်ဃၣ် လဲၤထီၣ်ဝဲဒၣ်ဆူဒီတမးကရူၢ် ဒံၣ်မီဆိကီၢ်ဆၣ် လၢကဟဲထီၣ်ဝဲဒၣ်တၢ်ဒုးအဃိ သဝီနွံဖျၢၣ်လၢအအိၣ်ဖဲ ဒီတမးကရူၢ်အပူၤ သဝီဖိ 5000 ဃၣ်ဃၣ် ဘၣ်ဘိၣ်ထီၣ်ဝဲဒၣ်တၢ်အီၣ်တၢ်အီ တၢ်ပီးတၢ်လီလၢအစိာ်ဝဲန့ၣ်အပတီၢ်ဒီး ဃ့ၢ်ထွါထီၣ်ကွံာ်ဝဲဒၣ်ဆူအတၢ်လီၢ်အဂၤန့ၣ်လီၤ. လၢညါန့ၣ် ပှၤလီၢ်ကဝီၤဖိလၢအအိၣ်ဖဲဒီတမးကရူၢ်တဖၣ် တဘၣ်ဃ့ၢ်မှံဟးဖျိးဘၣ်. အဝဲသ့ၣ်အိၣ်ဝဲဒၣ်လၢအသဝီပူၤလီၤ. ခဲအံၤပယီၤသုးအဂၤ 200 ဃၣ်ဃၣ် ဟဲထီၣ်အိၣ်ဝဲဒၣ်လၢတၢ်လီၢ်အံၤဒီး တၢ်ကစီၣ်ဃုထီၣ်သါလီၤဝဲဒၣ်လၢ အတီၤ 10 တၢ်ဒုးစဲးမ့ၢ်ဝံၤန့ၣ် ပယီၤသုးအိၣ်ဒီးတၢ်ရဲၣ်တၢ်ကျဲၤလၢ ကဟဲထီၣ်ဒုးဝဲဒၣ်တၢ်လီၢ်ဖဲန့ၣ်တဖၣ် လၢခိကျဲ ကလံၤကျဲတဖၣ်အဃိ သဝီဖိတဖၣ် အိၣ်ဝဲဖဲဒူသဝီပူၤတဘူၣ်လၢၤဘၣ်ဒီး ဘၣ်စံၣ်ကမှံအိၣ်ဝဲဒၣ်လၢကစၢၢ်ခံကလိကျါ လၢတၢ်လီၢ်လၢအဂၤတဖၣ်န့ၣ်လီၤ. သဝီဖိလၢအစံၣ်အိၣ်မှံအနီၣ်ဂံၢ်ကအိၣ်ဝဲဒၣ်လၢ 1 ကလးဘျဲၣ်လံအဂ့ၢ်န့ၣ် ကရ့ၣ်နံၣ်သုးအဂ့ၢ်ဝီ တၢ်ဘိးဘၣ်ရၤလီၤတၢ်ကစီၣ် အသုးဝဲၤလီၢ်ခိၣ်သ့ၣ် ဘၣ်မူဘၣ်ဒါတဂၤ တဲဘၣ်ဝဲဒၣ် ဝ့ၢ်တကူၣ် ခေတ်သစ် တၢ်ကစီၣ်သန့န့ၣ်လီၤ. ဖဲလါမးရှး 7 သီအနံၤန့ၣ် ပယီၤသုးကျိၤလၢအအိၣ်ဖဲ ဘီလဆဲးဆူၣ် ပယီၤသုးကျိၤလၢအအိၣ်ဝဲဒၣ်ဖဲ ဘီလခဲ ဗျူဟာ အနီၣ်ဂံၢ်ကအိၣ်ဝဲဒၣ် 70 ဂၤဃၣ်ဃၣ် ဖီၣ်ဝဲဒၣ်သဝီမုၢ်မုၢ်ခီခွါခဲလၢာ် 14 ဂၤဒီး မၢအဝဲသ့ၣ်ဒ်ပှၤနဲၣ်ကျဲတဖၣ်အသိးဝံၤ လၢခံတနံၤ အပျၢ်လီၤက့ၤဝဲအပိာ်မုၣ်တဂၤဒီး ဖိသၣ်ခံဂၤလီၤ. မ့မ့ၢ်သဝီဖိလၢအိၣ်တ့ၢ် 11 ဂၤန့ၣ် တုၤခဲအံၤတၢ်တပျၢ်က့ၤဒံးဝဲဘၣ်န့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢယကဖးဖျါထီၣ်ခဲအံၤန့ၣ် ဘၣ်ဃးဒီးသုးကီၣ်ကးအသုးခိၣ်ကျၢၢ်ခံ စိဝ့စံးဝဲဒၣ်လၢ သုးကီၣ်ကးတဟ့ၣ်ဝဲဒၣ်တၢ်ပျဲလၢ တၢ်ကတြီနုာ်ဝဲဒၣ်စဲးဖီကဟၣ်အသိးဒ်တၢ်လိၣ်အိၣ်အသိးလၢၤဘၣ်. မ့မ့ၢ်ကမၤဝဲတၢ်သမံသမိးဝံၤမး ကပျဲနုာ်လီၤဝဲလီၤ. သုးကီၣ်ကးအိၣ်ဒီးတၢ်တိာ်ကျဲၤလၢကသူစှၤလီၤဝဲဒၣ် ထံဂုၤကီၢ်ဂၤအကျိၣ်စ့ခီဖျိ တၢ်ဆၢကတီၢ်လၢအကဟဲသ့ၣ်တဖၣ် ကမၤန့ၢ်ဝဲဒၣ်အမဲရကၤ dollar အကျိၤအကျဲတအိၣ်လၢၤကဲၣ်ဆိး လၢၤဘၣ် စှၤလီၤဝဲအဃိန့ၣ်လီၤ. မုၢ်နံၤလါမၢ်ၡးထီၣ်ဝဲဒၣ် 11 သီ 2023 နံၣ် ဖဲလါမၢ်ၡး 9 သီ တၢ်မၤဝဲဒၣ်ကျိၣ်စ့ဂ့ၢ်ဝီ တၢ်အိၣ်ဖှိၣ်တနံၤန့ၣ် တၢ်အိၣ်ဖှိၣ်အနံၤန့ၣ် သုးကီၣ်ကးအသုးခိၣ်ကျၢၢ်ခံ စိဝ့စံးဝဲဒၣ်လၢ ပကဃုကျဲအကလုာ်ကလုာ်လၢတၢ်မၤစှၤလီၤဝဲဒၣ် တၢ်သရီနုာ်လီၤစဲးဖီကဟၣ်အသိဆူကီၢ်ပယီၤအပူၤအဂီၢ်ဒီး ပတ့ၢ်အခွဲးလၢတၢ်ကပျဲနုာ်လီၤစဲးဖီကဟၣ်အသိဒ်တၢ်လိၣ်အိၣ်ဝဲအသိးလၢၤဘၣ်အဂ့ၢ်န့ၣ် တဲဖျါထီၣ်ဝဲဒၣ်လၢတၢ်အိၣ်ဖှိၣ်အပူၤန့ၣ်လီၤ. ဖဲတၢ်မၤဝဲဒၣ်ကျိၣ်စ့ဂ့ၢ်ဝီတၢ်အိၣ်ဖှိၣ်လၢန့ၣ်ပၠံၤဒီးအကတီၢ်န့ၣ် သုးကီၣ်ကးအသုးခိၣ်ကျၢၢ်ခံ စိဝ့စံးဝဲဒၣ်လၢ ဟီၣ်ခိၣ်ဒီဖျၢၣ်အပတီၢ်န့ၣ် စဲးဖီကဟၣ်အသိတဖၣ် အပှ့ၤထီၣ်ဝဲအဂ့ၢ် တၢ်ကသူစှၤလီၤဝဲဒၣ်ထံဂုၤကီၢ်ဂၤအကျိၣ်အစ့အဂ့ၢ်ဒီး တၢ်ခးဆှဲးဒီးမၤစှၤလီၤဝဲဒၣ်တၢ်သူတၢ်စွဲအဂ့ၢ်သ့ၣ်တဖၣ်လီၤ. လၢတၢ်ပၢတၢ်ပြးအပူၤမ့ၢ်ဂ့ၤ, လၢတၢ်ဖံးတၢ်မၤအပူၤမ့ၢ်ဂ့ၤ, ပကမၤစှၤလီၤဝဲဒၣ်ပတၢ်သူဝဲဒၣ်စဲးဖီကဟၣ်အသိအဂီၢ် တၢ်သမံသမိးအီၣ်မ့ၢ်ဝံၤမး တၢ်ကပျဲသူဝဲဒၣ်လီၤအဂ့ၢ်န့ၣ် တဲဖျါထီၣ်ဝဲဒၣ်န့ၣ်လီၤ. ဘၣ်ဃးဒီးတၢ်ကသမံသမိးတၢ်ဂ့ၢ်အံၤန့ၣ် ပှၤကွံာ်လဲၤမၤကၤ စဲးဖီကဟၣ်အသိတဂၤ တဲဘၣ်ဝဲဒၣ်လၢ ဒ်ပှၤကွံာ်လဲၤမၤကၤဝဲဒၣ်သိတဖၣ်မ့ၢ်ဂ့ၤ, ခီပနံၣ်ဒီးတၢ်မၤအကစၢ်သ့ၣ်တဖၣ် ပာ်ဖျါထီၣ်သိလၢအလိၣ်ဘၣ်ဝဲတဖၣ်အသိး တၢ်တဟ့ၣ်အီၤလၢတၢ်ကပျဲသူအီၤအဝဲသ့ၣ်လၢၤဘၣ်. အခဲအံၤနာ်က့သိအပှ့ၤမ့ၢ်ဂ့ၤ, တၢ်ပျဲနုာ်လီၤစဲးဖီကဟၣ်အသိမ့ၢ်ဂ့ၤ, သုးပၢဝဲပၢဝဲခဲလၢာ်လီၤ. ခီဖျိလၢသုးကီၣ်ကးတဖုအံၤ အကမၤန့ၢ်ထံဂုၤကီၢ်ဂၤအကျိၣ်စ့အကျဲ စှၤလီၤဝဲအဃိ ဒ်တၢ်လိၣ်ဘၣ်အတၢ်ဃ့ထီၣ်အသိး တပျဲနုာ်လီၤလၢၤဝဲဘၣ်အဂ့ၢ်န့ၣ် အဲၣ်ဒိးတဲဝဲဒၣ်ဒ်န့ၣ်လီၤ. တၢ်အိၣ်သးသ့ၣ်တဖၣ် ကနးထီၣ်န့ၢ်ဒံးအလီၢ်န့ၣ် အဝဲတဲစ့ၢ်ကီးဝဲဒၣ်န့ၣ်လီၤ. လၢအဂၤတကပၤန့ၣ် ပသ့ၣ်ညါဘၣ်လၢခရိၣ်နံၣ်အကစၢ် တၢ်မၤအကရူၢ်ကရၢတဖၣ် ဒုးဃာ်ဝဲဒၣ်သိတဖၣ်လၢအတဖိးသဲစးန့ၣ်အိၣ်ဝဲလီၤ. တနံၤအံၤစ့ၢ်ကီး ခရိၣ်နံၣ်တဖၣ်ထုးထီၣ်ဝဲဒၣ်တၢ်ကလုၢ်လၢ စဲးဖီကဟၣ်အသိလၢအဟဲနုာ်လီၤတဖၣ် အသုတလီၤမၢ်တဂ့ၤအဂီၢ် တၢ်ဆါသိအလီၢ်တဖၣ်ဒီး ပှၤကူၣ်လဲၤမၤကၤသိ တၢ်မၤကစၢ်တဖၣ် ကဘၣ်မၤဝဲန့ၣ်လီၤ. ခီဖျိသုးဟံးန့ၢ်ဆူၣ်တၢ်စိတၢ်ကမီၤအဃိ တၢ်ကါတံာ်ဝဲဒၣ်မုၢ်ကျိၤဝဲၤကွာ် အခွဲးအယာ်တဖၣ်တကးဘၣ် ထံဂုၤကီၢ်ဂၤလၢအဟဲဘျၢလီၤဝဲဒၣ်ကျိၣ်စ့ဒီး မုၢ်ကျိၤဝဲၤကွာ်တဖၣ် ဟးထီၣ်ဝဲဒၣ်အါအါဂီၢ်ဂီၢ်အဃိ သုးကီၣ်ကးတဖုအံၤ ကျိၤကျဲလၢကဒိးန့ၢ်ဘၣ်ဝဲ အမဲရကၤအဒီလၣ်န့ၣ် စှၤလီၤဝဲဒၣ်လီၤ. လၢတၢ်အံၤအဃိ ဒ်သိးတြီဃာ်ဝဲထံဂုၤကီၢ်ဂၤ အကျိၣ်စ့အတၢ်ဟးထီၣ်ကန့ၢ်အဂီၢ် သုးကီၣ်ကးတဖုအံၤ တြီဝဲကယဲၢ်မ့ၢ်ထံကီၢ် လၢအတၢ်ချၢဟဲနုာ်လီၤတဖၣ် ဒီးလၢခံကတၢၢ်န့ၣ် တုၤလၢအကတီဝဲဒၣ် စဲးဖီကဟၣ်အသိလၢကဟဲနုာ်လီၤအဂီၢ် သုးကီၣ်ကးအံၤအိၣ်ဒီးအတၢ်တိာ်ကျဲၤန့ၣ်လီၤ. တကူၣ်ပှၤမၤမုၢ်ကျိၤဝဲၤကွာ်တဂၤစံးဝဲဒၣ်လၢ သုးကီၣ်ကးတဖုအံၤ သ့ၣ်ညါဝဲလၢထံဂုၤကီၢ်ဂၤအကျိၣ်အစ့ တၢ်ဟဲနုာ်လီၤစှၤလီၤဝဲအဂ့ၢ်လီၤ. ခီဖျိတၢ်ဟဲနုာ်တအိၣ်ဘၣ်ဒီး ဆ့ၣ်နီၤအီၣ်ဒၣ် တၢ်လၢအအိၣ်ဒီးအီၤအဃိ တၢ်လၢအအိၣ်ဒီးအဝဲသ့ၣ်တဖၣ်ဘူးထီၣ်လၢကလၢာ်လံလီၤ. လၢခံကတၢၢ်န့ၣ် ဘၣ်စးထီၣ်မၤဝဲတၢ်သူစှၤလီၤဝဲဒၣ် တၢ်သူတၢ်စွဲအတၢ်လၢာ်ဘူၣ်လၢာ်စ့တဖၣ်အပတီၢ်လီၤ. တၢ်အိၣ်သးခဲအံၤ မၤသးဒ်အံၤလီၤ. ဖဲ 2021 နံၣ်အပူၤ ကီၢ်ပယီၤဒီတဘ့ၣ်အတၢ်သူဝဲစဲးဖီကဟၣ်အသိလၢအဟဲနုာ်လီၤလၢထံဂုၤကီၢ်ဂၤအပမၤနးန့ၣ် ထီၣ်ဘးဝဲဒၣ်လၢ လွံၢ်ဒးသမး 12 ကကွဲၢ်လီၤလၢအမဲရကၤ dollar အကကွဲၢ် 2.15 billion ဃၣ်ဃၣ်လီၤ. ဖဲ 2022 နံၣ်အပူၤစ့ၢ်ကီး စဲးဖီကဟၣ်အသိလၢ အဟဲနုာ်လီၤလၢထံဂုၤကီၢ်ဂၤန့ၣ် လီၤဝဲဒၣ်လၢအမဲရကၤ dollar 2 billion ဘျဲၣ်စ့ၢ်ကီးန့ၣ်လီၤ. လၢကီၢ်ပယီၤအပူၤ သိလ့ၣ်လၢအတီတၢ်ဖိတၢ်လံၤဒီး ပှၤကညီန့ၣ်အိၣ်ဝဲ 1 ကကွဲၢ်ဘျဲၣ်, ဒီးဆိုင်ကယ်န့ၣ်ကအိၣ်ဝဲဒၣ် 6 ကကွဲၢ်ဘျဲၣ်လီၤ. နီၢ်တဂၤအတၢ်မၤလီၢ် မ့ၣ်အူစဲးဒီး တၢ်မၤလီၢ်လၢအထုးထီၣ်ဝဲဒၣ်တၢ်အီၣ်တၢ်အီဒီး တၢ်ဖိတၢ်လံၤတဖၣ်စ့ၢ်ကီး အိၣ်ဝဲဒၣ်လၢအကကွဲၢ်တဖၣ်အကကွဲၢ်လီၤ. ဒ်သိးဝံစိာ်တီဆှၢအတၢ်ဖံးတၢ်မၤ တၢ်ကူၣ်လဲၤမၤကၤထုးထီၣ်ဝဲဒၣ်တၢ်ဖိတၢ်လံၤတဖၣ် လဲၤတရံးသးကန့ၢ်အဂီၢ် စဲးဖီကဟၣ်အသိလၢ တၢ်ကဘၣ်ပျဲနုာ်လီၤသပှၢ်တၢၢ်န့ၣ် လိၣ်ဝဲဒၣ် အမဲရကၤအ dollar 2 billion ဃၣ်ဃၣ်န့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢယကပာ်ဖျါထီၣ်လၢတနံၤအံၤန့ၣ် မ့ၢ်ဝဲဒၣ် လါဖ့ၤဘြူၤအါရံၤ ဒီတလါအတီၢ်ပူၤ တၢ်ဒုးကဲထီၣ်အစရီပာ်ဖှိၣ် မုၢ်နံၤ လါဖ့ၤဘြူၤအါရံၤထီၣ်ဝဲဒၣ် 12 သီ 2023 နံၣ် လါဖ့ၤဘြူၤအါရံၤ ဒီတလါအပူၤ တၢ်ဒုးကဲထီၣ်အစရီပာ်ဖှိၣ်ဒီး သုးမီၤစိရိၤအတၢ်မၤတရီတပါ ပှၤကညီဂ့ၢ်ဝီတၢ်ခွဲးတၢ်ယာ် ဒီးတၢ်ကွဲးအံၤန့ၣ် ဘၣ်တၢ်ကွဲးအီၤလၢ KNU လီၢ်ခၢၣ်သး လါမၢ်ၡးထီၣ်ဝဲဒၣ် 11 သီ 2023 နံၣ် ကညီဒီကလုာ်စၢဖှိၣ်ကရၢ အတၢ်ပၢဟီၣ်ကဝီၤပူၤ တၢ်ဒုးကဲထီၣ်ဝဲဒၣ်လၢကညီတၢ်ထူၣ်ဖျဲးအသုးမုၢ်ဒိၣ် KNLA ကညီဂၢၤသးအသုး KNDO ဒီး ပယီၤသုးမီၤစိရိၤ ဒီးအစုဒုၣ်စုတီၤအဖီလာ်လၢအမ့ၢ်ဝဲဒၣ် BGF တဖၣ်အဘၢၣ်စၢၤ အိၣ်ဝဲအဘျီ 418 ဘျီန့ၣ်လီၤ. ပယီၤသုးမီၤစိရိၤတပၤသံဝဲဒၣ် 386 ဂၤ ဒီးဘၣ်ဒိဝဲဒၣ် 267 ဂၤအဂ့ၢ်န့ၣ်လီၤ. မ့မ့ၢ်လၢကညီတၢ်ထူၣ်ဖျဲးအသုးမုၢ်ဒိၣ် ဒီးကညီဂၢၤသးအသုးတကပၤ လၢထံကီၢ်ဒီးပှၤကလုာ်အဂီၢ် ဘၣ်ဟ့ၣ်လီၤကွံာ်အသးသမူခံဂၤဒီး ဘၣ်ဒိဝဲ 27 ဂၤန့ၣ်လီၤ. ကညီဒီကလုာ်စၢဖှိၣ်ကရၢ အတၢ်ပၢဟီၣ်ကဝီၤ လၢချၢၣ်လွံၢ်ထူၣ်ကီၢ်ရ့ၣ်, မုၢ်တြီၢ်ကီၢ်ရ့ၣ် ဒီးဒူပျၢ်ယၢ်ကီၢ်ရ့ၣ်သ့ၣ်တဖၣ်အပူၤ သုးမီၤစိရိၤအကဘီယူၤဟဲတ့ၢ်လီၤဝဲဒၣ်မ့ၣ်ပိၢ်ဒီး ခးလီၤတၢ်ဆူကမျၢၢ်တဖၣ်အတၢ်အိၣ်တၢ်ဆိး ဒီးအတၢ်ဖံးအီၣ်မၤအီၣ်အလီၢ်အိၣ်ဝဲဒၣ် 21 ဘျီန့ၣ်လီၤ. ကညီဒီကလုာ်စၢဖှိၣ်ကရၢတၢ်ပၢဟီၣ်ကဝီၤအပူၤ သုးမီၤစိရိၤဒီး BGF အသုးတဖၣ် ခးလီၤဝဲဒၣ်ကျိဖးဒိၣ်ဆူကမျၢၢ် တၢ်အိၣ်တၢ်ဆိးဒီးတၢ်ဖံးအီၣ်မၤအီၣ်အလီၢ်အိၣ်ဝဲ 76 ဘျီ, ကျိဖးဒိၣ်အချံလၢအခးလီၤဝဲတစှၤန့ၢ်ဘၣ် 351 ဖျၢၣ်ဘၣ်လီၤ. ခီဖျိအဝဲသ့ၣ်ခးလီၤတၢ်ဒ်သိးအံၤအဃိ ကမျၢၢ်အဟံၣ် 44 ဖျၢၣ်, Junior College တဖျၢၣ်, သီခါဖၠၣ်ခံဖျၢၣ်, တၢ်ဆါဒၢးခံဖျၢၣ်, ဒီးကမျၢၢ်လၢအတၢ်သူၣ်ထီၣ်ဝဲဒၣ် 25 ဖျၢၣ် ဟးဂီၤကွံာ်ဝဲဒၣ်န့ၣ်လီၤ. သုးမီၤစိရိၤအသုးတဖၣ် ဒွဲၣ်အူအီၣ်ကွံာ်ဝဲဒၣ်သဝီအဟံၣ် 12 ဖျၢၣ်ဒီး က့ၤဖီၣ်ဝဲဒၣ်သဝီဖိနွံဂၤဒီး ထၢနုာ်လီၤဝဲဒၣ်သဝီဖိဃုဂၤလၢဃိာ်ပူၤဃုလါန့ၣ်လီၤ. ပယီၤသုးမီၤစိရိၤဒီး BGF အသုးတဖၣ် ခီဖျိခးလီၤနါစိၤဝဲဒၣ်တၢ်ဒီး ဟဲတ့ၢ်လီၤဝဲဒၣ်မ့ၣ်ပိၢ်ဒီးကဘီယူၤ လၢကမျၢၢ်ဒူသဝီဒီးတၢ်ဖံးအီၣ်မၤအီၣ်အလီၢ်တကးဘၣ် ဒုးလီၤဝဲဒၣ်မ့ၣ်ပိၢ်လၢကမျၢၢ်အတၢ်လဲၤထီၣ်က့ၤလီၤအကျဲတဖၣ်အဃိ ကမျၢၢ်ဘၣ်သံဝဲ 11 ဂၤဒီး ကမျၢၢ်လၢအတၢ်ကမၣ်တအိၣ်နီတမံၤတဖၣ် ဘၣ်ဒိဝဲ 41 ဂၤ ဃုာ်ဒီးသီခါသၢပၢ် ဒီးကိၣ်ယ့ၣ်ခံဘါန့ၣ်လီၤ. တၢ်ကစီၣ်လၢတနံၤအံၤကပာ်ဖျါထီၣ်န့ၣ်ဘၣ်ဃးဒီး သုးမီၤစိရိၤအသုးတဖၣ် ဂုာ်ကျဲးစၢးဝဲဒ်သိးကထီၣ်န့ၢ်ဝဲဒၣ် KA အသုးကလၢၤအဂီၢ် မုၢ်နံၤလါမၤရှးထီၣ်ဝဲဒၣ် 12 သီ 2023 နံၣ် ဖဲလါမၤရှး 12 သီနံၤန့ၣ် ကရ့ၣ်နံၣ်အသုးမုၢ်ဒိၣ် ဆှၢထီၣ်ဝဲဒၣ်တၢ်ကစီၣ်လၢသုးကီၣ်ကးအသုးတဖၣ် ပာ်ဖှိၣ်ထီၣ်အသးလၢ သုးရ့ၣ်သၢရ့ၣ် ဒ်သိးကထီၣ်ဒုးန့ၢ်ဝဲဒၣ်ကရ့ၣ်နံၣ်အသုးမုၢ်ဒိၣ်အသုးကလၢၤ လၢအအိၣ်ဖဲ ဆိတရှါအကီၢ်ဆၣ် ကရ့ၣ်နံၣ်ကီၢ်စဲၣ်အပူၤန့ၣ်လီၤ. ဖဲလါမၤရှး 11 သီအနံၤန့ၣ် သုးကီၣ်ကးအသုးလၢအမ့ၢ်ဝဲဒၣ် ခမရ 334, ခမရ 337 ဒီး ခမရ 519 အသုးရ့ၣ်သၢရ့ၣ် ပာ်ဖှိၣ်ထီၣ်အသးဒီး လဲၤထီၣ်ခးဝဲဒၣ် ကရ့ၣ်နံၣ်အသုးကလၢၤလၢအအိၣ်ဖဲ ကရ့ၣ်နံၣ်ဒီးကီၢ်ကၠီၣ်တဲၣ် အဘၢၣ်စၢၤ နီၣ်ဂံၢ်ဃိးဒီးခွံ သုးရ့ၣ်သၢ အသုးကလၢၤစးထီၣ်ဖဲဂီၤခီ 11 နၣ်ရံၣ် တုၤလၢဟါခီ 6 နၣ်ရံၣ် ဒ်သိးကထီၣ်မၤန့ၢ်ဝဲအဂီၢ်န့ၣ်လီၤ. ကရ့ၣ်နံၣ်အသုးခိၣ်တဂၤတဲဝဲလၢ သုးကီၣ်ကးအသုး ခမရ 337 အံၤ အိၣ်ဝဲဒၣ်လၢ မ့ၢ်လယုၢ် ဒီးခးစိလီၤဝဲဒၣ် 120 ကအိၣ်လၢ 15 ဖျၢၣ်ညါလီၤ. မ့မ့ၢ် ခမရ 334 ဒီး 519 တခီ ဟဲထီၣ်ခးဝဲဒၣ်ပသုးကလၢၤဘူးဘူးလီၤ. ဖဲမဟါန့ၣ်ဒုး အဝဲသ့ၣ်ဟဲထီၣ်ဝဲတန့ၢ်ဘၣ်. တနံၤအံၤကဟဲထီၣ်ကဒီးကဒါက့ၤဧါန့ၣ် ဒုးပတသ့ၣ်ညါလၢအဂ့ၢ်ဘၣ်န့ၣ် တဲဝဲဒၣ်န့ၣ်လီၤ. သုးကီၣ်ကးအသုးလၢအဟဲထီၣ်ဒုးန့ၢ်ဝဲဒၣ်ပသုးကလၢၤတဖၣ် ခီဖျိဘၣ်ဒိဘၣ်ထံးအါအဃိ ဂုာ်က့ၤဆူအလီၢ်ခံလီၤ. တၢ်ဒုးတဘျီအံၤ သုးကီၣ်ကးအသုးသံဝဲဒၣ်ခံဂၤဒီး ပမၤန့ၢ်အဝဲသ့ၣ်အကျိချံဒီးအတၢ်ပီးတၢ်လီတနီၤန့ၣ်လီၤ. မ့မ့ၢ်လၢပကရ့ၣ်နံၣ်အသုးမုၢ်ဒိၣ်တကပၤ တၢ်ဘၣ်ဒိဘၣ်ထံးတအိၣ်နီတဂၤဘၣ်အဂ့ၢ်န့ၣ် သုးခိၣ်စီၤအဲၣ်မှံတဲဝဲဒၣ်န့ၣ်လီၤ. စးထီၣ်ဖဲတလါညါအံၤအပူၤ သုးကီၣ်ကးအသုးတဖၣ် ရၤလီၤအသးသကုၤလၢကရ့ၣ်နံၣ်ကီၢ်စဲၣ်အမုၢ်ထီၣ်တကပၤ ဒ်သိးကမၤပျီကွံာ်ဝဲဒၣ်ပတၢ်လီၢ်အဂီၢ်န့ၣ်လီၤ. လၢတၢ်ရဲၣ်တၢ်ကျဲၤတမံၤအံၤအဖီခိၣ် သဝီဖိပတီၢ်မုၢ်လၢအထံၣ်ဘၣ်ဝဲတဖၣ်စ့ၢ်ကီး ဖီၣ်ဝဲဒီးက့ၤကိးဃုာ်ဝဲအဂ့ၢ်န့ၣ် ကရ့ၣ်နံၣ်သုးဂ့ၢ်ဝီ တၢ်ဘိးဘၣ်ရၤလီၤအတၢ်ကစီၣ်လၢလီၢ်ခၢၣ်သး ပာ်ဖျါထီၣ်ဝဲဒၣ်ဖဲလါမၤရှး 11 သီအနံၤအတၢ်ပာ်ဖျါအပူၤစ့ၢ်ကီးန့ၣ်လီၤ. ယသးခုလၢယဒိးန့ၢ်ဘၣ်တၢ်ခွဲးတၢ်ယာ်လၢယကလဲၤစံးကတိၤဘၣ်ယပှၤကလုာ်အဂ့ၢ်အကျိၤလၢ ဖၠၣ်စိမိၣ်တဖျၢၣ်မ့ၢ်နီၤ, University of East Anglia. ဖၠၣ်စိမိၣ်အဝဲန့ၣ်မ့ၢ်ဝဲဒၣ် ဖၠၣ်စိမိၣ်လၢယလဲၤထီၣ်ကၠိ ဖဲယဟဲတုၤလၢကီၢ် UK အခါမ့ၢ်နီၤ, ယမၤလိဘၣ်ဃးလၢ ထံရူၢ်ကီၢ်သဲးဒီးတၢ်ဂုၤထီၣ်ပသီထီၣ်ဖဲဖဲန့ၣ်, အဝဲသ့ၣ် တနွံညါအံၤန့ၣ် မၤလၤကပီၤဝဲဒၣ် ပှၤဘၣ်ကီဘၣ်ခဲမုၢ်နံၤမ့ၢ်နီၤ, ဒီးတနွံလီၤ. ဘျီန့ၣ် အဝဲသ့ၣ်ကွဲမုာ်ယၤလၢယကလဲၤစံးကတိၤဘၣ်ဃး ပှၤဘၣ်ကီဘၣ်ခဲအဂ့ၢ်အကျိၤ ဒီးယကစးဒၣ်ဝဲတၢ်လဲၤခီဖျိမ့ၢ်ဂ့ၤ, ဒီးလၢပှၤဘၣ်ကီဘၣ်ခဲဖိလၢအအိၣ်လၢ ကီၢ်ပယီၤကီၢ်ဆၢဖှိၣ်မ့ၢ်ဂ့ၤ, လၢကီၢ်သူလ့ၤဟီၣ်ကဝီၤပူၤမ့ၢ်ဂ့ၤ, ဒီးလၢကၠီၣ်တဲၣ်ကီၢ်ဆၢမ့ၢ်ဂ့ၤတဖၣ်မ့ၢ်နီၤ. ယနီၢ်ကစၢ်ဒၣ်ယဲ ဖဲလၢယနီၢ်ဆံးအခါမ့ၢ်နီၤ ယဒိၣ်ထီၣ်ဘၣ်လၢကီၢ်သူလ့ၤဟီၣ်ကဝီၤပူၤ လၢမၤနပျီအဆၢကတီၢ်န့ၣ် တၢ်လၢပှၤဘၣ်ကီဘၣ်ခဲန့ၣ် တၢ်မနုၤလဲၣ်န့ၣ် ယတသ့ၣ်ညါဘူးနီတဘျီဘၣ်မ့ၢ်နီၤ. ယစးထီၣ်သ့ၣ်ညါလီၤဖဲ ဒုၣ်ဒါသုးမီၤစိရိၤအသုးဟဲထီၣ်ဒုးပှၤ ဒီးပကဘၣ်ဃ့ၢ်မှံဟးဖျိးဝံၤဘျီဒ်န့ၣ် ပကဲထီၣ်က့ၤပှၤဘၣ်ကီဘၣ်ခဲလၢ ကၠီၣ်တဲၣ်အဒဲကဝီၤပူၤမး ယသ့ၣ်ညါက့ၤတၢ်အိၣ်သးမုၢ်မုၢ်နီၢ်နီၢ်မ့ၢ်နီၤ. ခဲအံၤလၢကီၢ်သူလ့ၤဟီၣ်ကဝီၤပူၤမ့ၢ်ဂ့ၤ, လၢကီၢ်ပယီၤကီၢ်စၢဖှိၣ်ဒီတဘ့ၣ်အပူၤမ့ၢ်ဂ့ၤ, ခီဖျိလၢသုးမီၤစိရိၤအတၢ်ပၢဆူၣ်ပၢစိး ဒီးအတၢ်ထီၣ်ဒုးအဃိန့ၣ်နီၤ, ထံဖိကီၢ်ဖိကမျၢၢ်အါဒံအါဂၤန့ၣ် ကဲထီၣ်က့ၤဝဲဒၣ်ပှၤလီၤအိၣ်ကမှံ, ဘျီန့ၣ်ကဲထီၣ်က့ၤဝဲဒၣ်ပှၤဘၣ်ကီဘၣ်ခဲဖိလၢကီၢ်ကၠီၣ်တဲၣ်အပူၤမ့ၢ်နီၤ. ပှၤသ့ၣ်တဖၣ်အံၤအဂီၢ်န့ၣ် လိၣ်ဝဲဒၣ်တၢ်မၤစၢၤဆီၣ်ထွဲအါမးလီၤနီၤ, ဒီးတၢ်ဒိသူၣ်ဒိသး ဒီးတၢ်အံးထွဲကွၢ်ထွဲနီၤ. ပဝဲဒၣ်ပဂဲၤလိာ်သပှၢ် ပှၤဒ်သိးလၢ UK ပဒိၣ်မ့ၢ်ဂ့ၤနီၤ, ဒီး European Union, EU မ့ၢ်ဂ့ၤ, ဒီး UN ဒီးထံကီၢ်ဂုၤဂၤတဖၣ်မ့ၢ်ဂ့ၤနီၤ, ကဟ့ၣ်အါထီၣ်တၢ်ဆီၣ်ထွဲမၤစၢၤ ဘၣ်ဃးလၢတၢ်အီၣ်တၢ်အီမ့ၢ်ဂ့ၤ ဒီးတၢ်ကူတၢ်သိး ဒီးကသံၣ်ကသီ ဒီးတၢ်လီၢ်အိၣ်လီၢ်ဆိးတဖၣ်မ့ၢ်နီၤ လၢပှၤဘၣ်ကီဘၣ်ခဲဖိတဖၣ်အံၤအဂီၢ်လီၤနီၤ. ပမ့ၢ်ဘၣ်ကွၢ်ကဒါက့ၤန့ၣ် တၢ်ဂ့ၢ်ကီအခိၣ်သ့ၣ်ကတၢၢ်လၢ အဒုးအိၣ်ထီၣ်ဝဲဒၣ် ပှၤဘၣ်ကီဘၣ်ခဲဖိတဖၣ်န့ၣ်န့ၣ် မ့ၢ်ဝဲဒၣ်ခီဖျိလၢသုးမီၤစိရိၤအတၢ်ပၢဆူၣ်ပၢစိး ဒီးအတၢ်မၤအၢမၤသီထံဖိကီၢ်ဖိကမျၢၢ်ထီၣ်ဒုးဝဲဒၣ် ပၣ်ဃုာ်ဒီးကလုာ်ဒူၣ်ဖိမ့ၢ်နီၤ ဒီးပဝဲကညီကလုာ်အံၤနီၤ. အဃိန့ၣ် လီၢ်အိၣ်သပှၢ်ကတၢၢ်လၢထံဂုၤကီၢ်ဂၤတဖၣ်န့ၣ် ကဟ့ၣ်ဝဲတၢ်ဆီၣ်သနံးလၢသုးမီၤစိရိၤပဒိၣ်တဖုအံၤအဖီခိၣ် ဒ်သိးကပတုာ်က့ၤဝဲဒၣ် အတၢ်ဆီၣ်တံၢ်မၤနၢၤထံဖိကီၢ်ဖိကမျၢၢ်တဖၣ်အံၤလီၤနီၤ. ခဲခဲအံၤလၢကီၢ်သူလ့ၤအပူၤန့ၣ်နီၤ ပကထံၣ်ဘၣ်လၢဒုၣ်ဒါန့ၣ် အဝဲသ့ၣ်ဟဲထီၣ်ဒုးပှၤ ဆူၣ်ဆူၣ်ကိၢ်ကိၢ်လီၤနီၤ. ထီၣ်ဒုးပှၤလၢကဘီယူၤဒုးသုးမ့ၢ်ဂ့ၤ, ခးလီၤကျိဖးဒိၣ်မ့ၢ်ဂ့ၤ, ကျိဖိမ့ၢ်ဂ့ၤနီၤ, ထံဖိကီၢ်ဖိကမျၢၢ်တဖၣ်န့ၣ် ဘၣ်အိၣ်လၢတၢ်ပျံၤတၢ်ဖုး ဒီးလၢတၢ်သံတၢ်ပှၢ်အပူၤအါမးလီၤနီၤ. ခဲခဲအံၤလၢကီၢ်သူလ့ၤဟီၣ်ကဝီၤပူၤန့ၣ် ပှၤလီၢ်အိၣ်ကမှံအနီၣ်ဂံၢ်န့ၣ်အိၣ်ဝဲဒၣ် 500,000 ဘျဲၣ်ညါမ့ၢ်နီၤ. အဃိန့ၣ် ပှၤ 500,000 ဘျဲၣ်ဝဲန့ၣ် လိၣ်ဘၣ်တၢ်မၤစၢၤဆီၣ်ထွဲနီၤ လၢထံဂုၤကီၢ်ဂၤတဖၣ်အိၣ်စ့ၢ်ကီးလီၤနီၤ. ယသ့ၣ်ညါနီၤ, ပှၤလီၢ်အိၣ်ကမှံလၢကီၢ်သူလ့ၤအပူၤတဖၣ်မ့ၢ်ဂ့ၤ, ဒီးပှၤဘၣ်ကီဘၣ်ခဲဖိလၢကီၢ်ဆၢတဖၣ်မ့ၢ်ဂ့ၤ, ဒီးပှၤလၢအဘၣ်အိၣ်ယံာ်ဒီးဟံၣ်လၢထံဂုၤကီၢ်ဂၤတဖၣ်မ့ၢ်ဂ့ၤနီၤ, ပအဲၣ်ဒိးက့ၤဆူဟံၣ်, ပအဲၣ်ဒိးသူၣ်ထီၣ်ကဒါက့ၤကီၢ်သူလ့ၤ, ပအဲၣ်ဒိးမၤဂ့ၤထီၣ်က့ၤ ပပှၤတဝၢ ဒီးမၤလဲၤထီၣ်လဲၤထီက့ၤ ပဒူသဝီတဖၣ်လီၤနီၤ. အဃိန့ၣ်န့ၣ် အရ့ဒိၣ်သပှၢ်ကတၢၢ်လၢ ပဝဲကိးဂၤဒဲးမ့ၢ်နီၤ, ပအိၣ်လၢတၢ်လီၢ်ဖဲလဲၣ်ဂ့ၤဖဲလဲၣ်ဂ့ၤန့ၣ် ပကပာ်ဃုာ်ပာ်ဂီၢ်လၢပတၢ်ဂဲၤလိာ်အပူၤ, ပကဂဲၤလိာ်ဆူၣ်ဆူၣ် တုၤလၢပပှၤကလုာ်အိၣ်က့ၤဒီးတၢ်သဘျ့ဆဲးနီၤ တၢ်မုာ်တၢ်ခုၣ်, ဒီးပကက့ၤဘၣ်က့ၤဆူပဟံၣ်အဂီၢ်လီၤနီၤ.